နံၤလၢအဂ့ၤတဘျီကဒီး ဂိၤမီၢ်တကိး ဒီပုၢ်ဝဲၢ်ကညီဖိ, မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံ, စံးဘျုးသုအဒိၣ်အါ လၢတၢ်ဟ့ၣ်ဂံၢ်ဘါန့ၣ်လီၤ. ဆိကမိၣ်သးကပာ်ဘၣ် ထးခီဆူၣ်ယဲ ထးခီဆူၣ် အမၤဝဲကဲဘျီ တဃံတလၤဒီး သရၣ်ဒဲနံၤဧါ တဲဝဲ ဟဲနတၢ်န့ၣ် တဲယၤလၢအပူၤကွံာ်ယပာ်တိခိၣ်ဘျီ, တလီၤဂာ်လၢပခါဆူၣ်ဒီး တၢ်ယတဲအီၤတဂၤတဂၤဒီး အတၢ်တဘၣ်ဂီၢ်က့ဘၣ်, ဝဲဒၣ်ပထးခိၣ်ဆူၣ်စှၤအံၤတဲအီၤ, ဆိကမိၣ်ကပာ်ဒ်ကွၢ်တမုာ်လၢၤဘၣ်, ဒီးဘၣ်တမုာ် ခီဖျိလၢကလံၤကလီတလဲသး တၢ်ကစီၣ်လၢနဲအီနၢ် ဒီပုၢ်ဝဲၢ်နီၤ, တၢ်ကစီၣ်လၢနဲအီနၢ်တခါအံၤ ပာ်ဖျါထီၣ်ဝဲဒၣ် လါအီမုၢ်ဃံလၤတဂၤ အတၢ်သူၣ်အိၣ်သးအိၣ်ယိာ် အဘၣ်ကိး ပှၤဘၣ်ကီဘၣ်ခဲ, လါအီမုၢ်ဃံလၤတဂၤ သူၣ်အိၣ်သးအိၣ်ယိာ် ကီၢ်အပှၤဘၣ်ကီဘၣ်ခဲ လၢထံထီၣ်န့ၣ် လၢဟးယၤတၢ်လီၢ်တၢ်ကျဲန့ၣ် ပမ့ၢ်ကွၢ်အတၢ်ဂီၤတၢ်ဖီၣ်ဒီး ပှၤတလၢအၢဘၣ်နၤ, တလၢအၢဘၣ်, ဒိၣ်တၢ်ဒီး ကမီၣ်အံၤဒီး ဂ့ၤညီလၢဖိမိၢ်လံၤအဖံအခဲလၢာ်လီၤ. ပတဲမး လိာ်ခိၣ်လိာ်ကွဲနီၤ. အဃိသတးန့ၣ် တဲဝဲဒၣ်ကအံၤ အခိၣ်တီန့ၣ် တဲဝဲ ชาวไทยซึ้งใจ สาวลาวนำทีมระดมทุนได้ 200 ล้าน เก็บช่วยน้ำท่วมหาดใหญ่ ลั่นเราไม่ทอดทิ้งกัน စံးဝဲဒၣ်ဒ်န့ၣ်နီၤ. ယိၤလါအမုၢ်ဃံလၤတဂၤ တၢ်လၢလါကီၢ်တယိၤကီၢ်အိၣ်ဘူးလိာ်သးလီၤ. အဝဲကတိၤလိာ်သးတၢ်ကျၢၤ တဲဝဲဒၣ်ပာ်ဖှိၣ်ထီၣ်လီၤသးဒီးခွဲဝဲဒၣ်သုးမၤဘူၣ် န့ၢ်ဝဲဒၣ်အကကွဲၢ် 200 လၢလါအစ့န့ၣ်က့ လၢကမၤစၢၤဝဲဒၣ်ကီၢ်ကၠီၣ်တဲၣ် အပှၤတၢ်ဘၣ်ကီဘၣ်ခဲနးဒိၣ်မးလၢဟးယၤန့ၣ်လီၤ. ဒီးစံးဝဲဒၣ်လၢပတပာ်တီအဝဲသ့ၣ်ဘၣ်. ဘၣ်မနုၤလဲၣ် ဖဲလၢပထံကီၢ်လၢလါအကီၢ်ဘၣ်ကီဘၣ်ခဲခါန့ၣ် ယိၤအကီၢ်တသးပ့ၤနီၣ်ပှၤဘၣ်, ကီၢ်ကၠီၣ်တဲၣ် ဆီၣ်ထွဲမၤစၢၤပှၤ, ပဝဲစ့ၢ်ကီးပတကပာ်တီစ့ၢ်ကီးဘၣ်, စံးဝဲဒၣ်ဒ်န့ၣ်. ဒီး အဝဲဒၣ်တၢ်ပာ်ဖျါထီၣ်ဝဲလၢ media ပူၤ ဒီးဟ့ၣ်လီၤဝဲကျိၣ်စ့သ့ၣ်တဖၣ်အံၤန့ၣ် မၤမံသူၣ်မံသးဝဲပှၤကီၢ်ကၠီၣ်တဲၣ်ဖိဒိၣ်မးန့ၣ်လီၤ. Thailand ဒီးတၢ်လၢစ့ အကကွဲၢ် 200 က့ၤ လၢလါအီစ့န့ၣ် လီၤလၢဝဲဒၣ်လၢစ့ယိၤန့ၣ် သၢကလီၢ် တခီလီၤလံဘၣ်, တၢ်သၢကလီၢ်တၢ်တဂၤဘၣ်. ဝဲဒၣ်ပတဖီၣ်ဘၣ်စ့လၢကလီၢ်နီတဘျီဘၣ် ဒီပုၢ်ဝဲၢ်. အတၢ်မၤစၢၤဝဲဒၣ်န့ၣ် ခီပညီ ပှၤလါအဖိလၢအိၣ်လၢယိၤလါအကီၢ်န့ၣ် အဝဲဒၣ်ပာ်ဖှိၣ်ထီၣ်လိာ်သး 4 ဘး 5 ဘး 10 ဧါ 20 ဧါ ဆှၢဃီၤဝဲဒၣ်လၢ ဖိဒိၣ်မုၣ်မုၢ်ဃံလၤတဂၤအိၣ်အံၤ ဒီးမၢဝဲအကဲထီၣ်ခၢၣ်စးလဲၤမၤစၢၤဝဲဒၣ် ကီၢ်ကၠီၣ်တဲၣ်န့ၣ်တက့ၢ် တဲဝဲဒၣ်နီၤ. တဲဝဲဒၣ် မၤစၢၤဝဲဘၣ်ဃးလၢ ผู้ประสบภัยน้ำท่วมหาดใหญ่ နီၤ, ဒီးစံးဝဲဒၣ် เราทุกข์เขาไม่ทอดทิ้งเรา ဖဲပဘၣ်ကီဘၣ်ခဲ အဝဲသ့ၣ်တတၢၤကွံာ်ပှၤဘၣ်ဒီး ပတတၢၤကွံာ်အီၤစ့ၢ်ကီးဘၣ်န့ၣ်လီၤ. အဝဲဒၣ်တၢ်ကစီၣ်တခါအံၤ ဘၣ်တၢ်ပာ်ဖျါထီၣ်အီၤလၢ internet အဖီခိၣ်, ဒီးဟူမံၤဖျါသၣ်ဝဲလၢဟီၣ်ခိၣ်ဒီဘ့ၣ်ညါစ့ၢ်ကီး, တၢ်အဝဲဒိၣ်တၢ်တလၢအၢက့ၤဒီး, ဒီးသူၣ်ဂ့ၤသးဝါကဒီးအဝံၤဝဲန့ၣ်နီၤ, ပဘၣ်စံးဘျုးခဲ ကီၢ်ကၠီၣ်တဲၣ်နီၤ လၢထံကီၢ်လၢအိၣ်ဘူးဒီးပှၤသ့ၣ်တဖၣ် ကျဲးစၢးမၤစၢၤဝဲ, ဘၣ်သးနၢ်ဟူလၢမ့ၢ်အီၤလၢ ဟ့ၣ်လီၤစ့ လၢထံထီၣ်လၢယိၤကီၢ်မၤစၢၤအကကွဲၢ် 10 ဧါ 20 ဧါ, အဝဲကဲယိၤအဖိခွါဒီး တပာ်ဖျါထီၣ်သးနီတစဲး, ဆဲးပံဒ့သး, အတၢ်လၢတၢ်ချၢလီၤနီၤ ဝံသးစူၤ နီၢ်ကီၢ်ဒီးအကြၢးဘၣ်ဝဲဒၣ်, ကီၢ်ကၠီၣ်တဲၣ်ကဟုကယာ်အီၤ, တမီၢ်န့ၣ်ကြၢးဘၣ်လၢမၤစၢၤဝဲ, ကြၢးဘၣ်လၢပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. 27 သီ, 2025 နီၤ ပှၤအမံၤဝဲဒၣ်လၢ မွဲ စနၣ်ယါ နီၤ ဝူခမ်းစီၣ်, မွဲ န့ၣ်မံၤလိာ်ကွဲ, နီၢ်ကီၢ်ကၠၢ်န့ၣ် စနၣ်ယါ ဝူခမ်းစီၣ်, အဝဲဒၣ်န့ၣ် မ့ၢ်ဝဲဒၣ်ပိာ်မုၣ်တဂၤလၢအသူၣ်ဂ့ၤသးဝါလၢလါအီကီၢ်, ဒီးမ့ၢ်စ့ၢ်ကီးပှၤလၢ ကၠီၣ်တဲၣ်ကိးဝဲ นักสังคมสงเคราะห์ชาวลาว, အခီပညီမ့ၢ်တၢ်ကရၢကရိမၤစၢၤတၢ်တခါ, တၢ်ပီးလၢ်ဝဲဒၣ်နီၤ, အဝဲဒၣ်ဒိၣ်တၢ်ဂ့ၤဒိၣ်မး, post ဝဲဒၣ်လၢ Facebook န့ၣ်, မွဲ တဲဝဲဒၣ် စနၣ်ယါ VKS နီၤ တဲဝဲဒၣ် ပဟဲလီၤ ပပှၤထံဖိကီၢ်ဖိ ပပာ်ဖှိၣ်ထီၣ်လိာ်သးနီၤ ပမၤစၢၤဝဲဒၣ် หาดใหญ่ အတၢ်ထံထီၣ်, တၢ်လၢ จังหวัดหาดใหญ่ န့ၣ် အိၣ်ဝဲဒၣ် ဟဲဝံသးစူၤအါဖု หาดใหญ่ န့ၣ် အိၣ်ဝဲဒၣ်လၢ จังหวัดสงขลา နီၤ, အဝဲဒၣ် สงขลา ကီၢ်ရ့ၣ် လၢကီၢ်ကၠီၣ်တဲၣ်ပူၤနီၤ, ဒီးမ့ၢ်ဝဲဒၣ်ပတၢ်မၤစၢၤ မ့ၢ်ဝဲဒၣ် လါအခၢၣ်စး န့ၣ်လီၤ တဲဝဲဒၣ်နီၤ, ပအိးထီၣ်တၢ်မၤစၢၤလၢဘုဘ့ၣ်ဘုသးအဂီၢ်, တၢ်အီၣ်တၢ်အီဒီးထံ, ဒီးဆ့ဒီးယၣ်သ့ၣ်တဖၣ် တၢ်လၢအရ့ဒိၣ်ခဲလၢာ်ခဲဆ့နီၤ, ပစးထီၣ်မၤတုၤလၢတဂၤ 5 ဘး နကနၣ်ကပျးကွၢ်နီၤ, တဂၤ 5 ဘးတုၤလၢ 10 နီၤ, ဒီးခီဖျိလၢပတၢ်ပာ်ဖှိၣ်ထီၣ်လိာ်သးအဃိသတးန့ၣ် ကဲထီၣ်ဝဲဒၣ်တၢ်မၤစၢၤဖးဒိၣ်တခါန့ၣ်လီၤ. လၢပှၤလၢအလိၣ်ပတၢ်မၤစၢၤသ့ၣ်တဖၣ် တဲဝဲဒၣ်နီၤ. အကွဲးဝဲဒၣ်တအါဘၣ်နီၤ တမီၢ်အံၤလီၤ. လၢအပူၤကွံာ်န့ၣ်နီၤ တဲဝဲဒၣ် ပဟံၣ်ပဃီပဒူပသဝီ ဘၣ်ကီဘၣ်ခဲ ကီၢ်ကၠီၣ်တဲၣ်တလဲၤကပာ်ပှၤဘၣ် တဲဝဲဒၣ်နီၤ. ဒီးတဲဝဲဒၣ်ကအံၤနီၤ ဖဲလၢပဒူသဝီဘၣ်ကိၢ်ဘၣ်ဂီၤ ဘၣ်ကီဘၣ်ခဲ ဘၣ်သဂၢၢ်တၢ်ကီတၢ်ခဲအခါ, ဖဲလၢထံတမၢသ့ၣ်တဖၣ် ပှၤဟဲယူၢ်ဃီၤဆူတၢ်မၤစၢၤနီၤ တအိၣ်ဃိဒိဘၣ် တဲဝဲဒၣ်နီၤ, ผู้คนเข้ามาช่วยเหลือ ဖဲန့ၣ်အခါန့ၣ် ပဝဲဒၣ်ပအိၣ်ဃိဒိလီၤ တဲဝဲဒၣ်နီၤ, ပှၤလၢယိၤကီၢ်မးဟဲမၤစၢၤပှၤဒံး အဲၣ်ဒိးတဲဝဲဒ်န့ၣ်နီၤ, ပတမၤစၢၤဘၣ်တၢ်နီတမံၤဘၣ်. တၢ်မၤစၢၤတခါအံၤ မ့ၢ်တဆံးတက့ၢ်နာ်က့ ပနာ်သပှၢ်တၢၢ်လၢ ကကဲထီၣ်တၢ်မၤစၢၤလၢ ပှၤဘၣ်ကီဘၣ်ခဲလၢကီၢ်ကၠီၣ်တဲၣ်လၢထံထီၣ်အဂီၢ်န့ၣ်လီၤ. ဖိဒိၣ်မုၣ်မုၢ်ဃံလၤတဂၤစံးဝဲဒၣ်ဒ်န့ၣ်, ဒီးကျိၣ်စ့အတၢ်ပာ်ဖျါခဲလၢာ်ခဲဆ့မၤဝဲဒၣ် လၢ หาดใหญ่ အဂီၢ်ခဲလၢာ်ခဲဆ့န့ၣ်လီၤ. ဒီးဒ်သိးတဲမကီၢ်န့ၣ်နီၤ ကကွဲၢ် 200 ကံ နီၤ, လီၤစ့ဒၣ်ပှ့ၤ အပှ့ၤ ပတဲယလဲၣ်နီၤ အပှ့ၤတဒိၣ်ပသံးဘၣ်, သနာ်က့ဒီးတလၢအၢပသံးစ့ၢ်ကီးဘၣ်. အဝဲသ့ၣ်မ့ၢ်ထံကီၢ်လၢ မၤသးတၢ်ဖှီၣ်တၢ်ယာ်အိၣ်တစဲးဖိ, ဒီးအဝဲသးကညီၤဝဲဒၣ်ဒံး ပှၤခၢၣ်စးမ့ၢ်ဟူးထီၣ်တဂၤ ကမ့ၢ်တၢ်လၢအဂ့ၤန့ၣ်လီၤ. တကးဒံးဘၣ် မ့ၢ်တၢ်လၢ ပနာ်လံမး ပကတဲတဝၣ်တၢ်ဒိ ပကညီ KNU မ့ၢ်ဟူးထီၣ် ပာ်ဖှိၣ်ထီၣ်သးစ့ တဲပျးတၢ်လီၤဒီပုၢ်ဝဲၢ်နီၤ, ဆှၢဆူ หาดใหญ่ တၢ်ဘၣ်ကီဘၣ်ခဲ လၢ KNU အမံၤ ကဂ့ၤဆံးဒိၣ်လဲၣ်နီၤ, အဝဲဒၣ်န့ၣ်တဲပျးတၢ်လီၤ. တၢ်ကီတၢ်ခဲအိၣ်ကိးဂၤဒဲးမး, ကဲထီၣ်သးသ့ဧါတသ့ဧါပတဲတဘၣ်ဘၣ်, ဆိကမိၣ်သးလၢခိၣ်လၢနၢ်ဒီးကဆိကမိၣ်ဝဲဒၣ်ဃီနီၤ. OK နီၤ, အဝဲဒၣ်မ့ၢ်ဟီၣ်ခိၣ်အတၢ်အဲၣ်လၢအတလီၤဒိဒံးဘၣ်, တပာ်တီၢ်လိာ်သးဒံးဘၣ်. တၢ်အဲၣ်တၢ်ကွံသ့ၣ်တဖၣ် အိၣ်ဒံးဝဲဒၣ်လၢဟီၣ်ခိၣ်တဘ့ၣ်ချၢဃံဒီး တၢ်ကမုာ်ဝဲဒံးပနၢ်ဒ်န့ၣ်နီၤ, ပှဲၤဒီးတၢ်ယူးယီၣ်ပာ်ကဲ